ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တချုးလဲၤတဆူ တၢ်ပဲာ်ထံနီၤဖးဒီးတၢ်ကစီၣ်ဒီးတၢ်ဒုးသ့ၣ်ညါဒံးဘၣ် ထံဖိကီၢ်ဖိကမျၢၢ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါကညီဖိလၢထံချၢကီၢ်ချၢထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သ့ၣ်န့ၣ်လီၤ. ဂီၤလၢအဂ့ၤ, ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. ချုးလဲၤတဆူ တၢ်ပဲာ်ထံနီၤဖးဒီးတၢ်ကစီၣ်ဒီးတၢ်ဒုးသ့ၣ်ညါဒံးဘၣ်ထံဖိကီၢ်ဖိဒံးဘၣ်န့ၣ်, ဒီးကမျၢၢ်လၢထံချၢကီၢ်ချၢထံလီၢ်ကီၢ်ပူၤမ့ၢ်ဂ့ၤဒံးဘၣ်န့ၣ်, အဲၣ်ဒိးဆၢဂ့ၤဆၢဝါဘၣ် ပှၤကလုာ်ပှၤကညီထံချၢကီၢ်ချၢထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သ့ၣ်န့ၣ်လီၤ. ပဝဲဒၣ်ပှၤကညီတကလုာ်ညါန့ၣ် ဖဲအိၣ်လၢထံချၢကီၢ်ချၢန့ၣ် အိၣ်အါမး. ပမ့ၢ်တဲလၢထံချၢကီၢ်ချၢန့ၣ် စးထီၣ်ဖဲဒၣ်ပထံလီၢ်ကီၢ်ပူၤဒီးထံချၢကီၢ်ချၢန့ၣ် ပကတဲလၢကၠီၣ်တဲၣ်ကီၢ်န့ၣ် ကီၢ်ချၢလီၤ. လၢပထံလီၢ်ကီၢ်ပူၤ Netherlands, Finland, Norway, Denmark, Sweden, Netherlands ဒီးဆူအီစံး အမဲရကၤ မ့ၢ်ဒၣ်ပှၤကီၢ်ချၢလီၤ. အဃိန့ၣ် ပမ့ၢ်ဘၣ်ကွၢ်န့ၣ် တၢ်ကရၢကရိတဖၣ်န့ၣ် အိၣ်သူၣ်လီၤအသးအိၣ်အါမး. တၢ်ကရၢကရိလၢ ပကတဲလဲၣ် ဝံအဘျၣ်အတြၢ်အဘျၣ်အိၣ်စ့ၢ်ကီး, တၢ်ကရၢကရိလၢအဖျါထီၣ်ဝဲမုၢ်မုၢ်နီၢ်နီၢ်န့ၣ် အိၣ်စ့ၢ်ကီးလီၤ. ဒီးယထံၣ်ဘၣ်အါတက့ၢ်လၢ တၢ်ကရၢကရိတနီၤန့ၣ် ကဲထီၣ်ဝဲဝံအဘျၣ်တြၢ်အဘျၣ်အိၣ်အါမး. ဒီးတၢ်ကရၢကရိတနီၤနီၤန့ၣ် တုၤဒၣ်လဲာ်လၢထံဖိကီၢ်ဖိဒီးကမျၢၢ်မး တသ့ၣ်ညါထွဲဝဲဘၣ်န့ၣ် အိၣ်စ့ၢ်ကီး. ခီဖျိလၢအဖုအါ, ခီဖျိလၢအတီၤအါ, ခီဖျိလၢဒၣ်ပှၤနီၣ်ဂံၢ်နီၣ်ဒွးအါအဃိဒီး တနီၤထံဖိကီၢ်ဖိသ့ၣ်ညါထွဲဝဲတလၢာ်ဘၣ်. ပကတဲယလဲၣ် ဒ်သိးဒီးထံဖိကီၢ်ဖိကသ့ၣ်ညါထွဲအဂီၢ်န့ၣ် သုကဘၣ်ပာ်ဖျါဒီးသုသး, သုကဘၣ်မၤဖျါဒီးသုသး, ဒီးကြၢးလၢထံဖိကီၢ်ဖိသ့ၣ်ညါထွဲဒီး ကြၢးလၢသ့ၣ်ညါထွဲဝဲ လၢတၢ်စံးတၢ်ကတိၤဖီခိၣ်န့ၣ် ကြၢးလၢထံဖိကီၢ်ဖိတသ့ၣ်ညါထွဲဘၣ်ဒီး တသ့ၣ်ညါထွဲဘၣ်အိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် အခဲအံၤန့ၣ် သုးခိၣ်သးမံညီၤဖိအဲၣ်ဒိးဟံးကွံာ်ဖးသုဒီး ထံကီၢ်တဘ့ၣ်ဒီးမ့ၢ်ဆီလီၤဝဲတၢ်ကရၢကရိတဖု, ထံကီၢ်တဘ့ၣ်ဒီးမ့ၢ်ဆီလီၤဝဲတၢ်ကရၢကရိတဖုန့ၣ် ယဆိကမိၣ်လၢကကြၢး အခဲန့ၣ်လၢကီၢ် USA တဘ့ၣ်န့ၣ် တၢ်ကရၢကရိအိၣ်အဖုလၢအဆံညါ ခီဖျိလၢတၢ်ကရၢကရိအိၣ်လၢအဖုလၢအဆံအဃိန့ၣ် ကဲထီၣ်ဝဲဒၣ် ထံဖိကီၢ်ဖိအတၢ်နာ်ကမၣ်လီၤသး ဒီးကဲထီၣ်ဝဲတၢ်လီၤမုၢ်လီၤဖးအိၣ်အါမး. ဒီးတုၤလၢပဒုးအိၣ်ထီၣ်ဝဲဒၣ်တၢ်ကရၢကရိတဖုန့ၣ် ပကဘၣ်ဆၢထၢၣ်လၢ ပထံဖိကီၢ်ဖိဒီးကမျၢၢ်အဂီၢ် ဒီးလၢပပှၤကလုာ်အဂီၢ်စ့ၢ်ကီးန့ၣ်လီၤ. တုၤမ့ၢ်လၢပဆၢထၢၣ်ထဲဒၣ်တခီတုၤတဂ့ၤ, ပမ့ၢ်ဆၢထၢၣ်ထဲတခီတုၤန့ၣ် ထံဖိကီၢ်ဖိနာ်အီၤပှၤတသ့ဘၣ်. အခဲအံၤန့ၣ် ယထံၣ်ဘၣ်လၢဒၣ်တၢ်ဆၢထၢၣ်ဒီးတၢ်ဒုးအိၣ်ထီၣ်ဝဲဒၣ်တၢ်ကရၢကရိန့ၣ် မ့ၢ်ဒၣ်တၢ်တခီတုၤလီၤ. အဃိန့ၣ် သုးခိၣ်သးမံညီၤ ပပိာ်ဖိပဲာ်ဖးနီၤဖးဝဲဖးဒိၣ်ညါ တၢ်လၢတၢ်တခီတုၤန့ၣ် ထံဖိကီၢ်ဖိတဖၣ်န့ၣ် ကဲလၢဒၣ်အနၢ်ကု အနၢ်ပူၤန့ၣ် မၤလၤမိၢ်က့ၣ်ဘၣ်လၢကဲဝဲကဲဖိ အဃိန့ၣ် ပကတဲလၢပမ့ၢ်ဒုးအိၣ်ထီၣ်ဝဲဒၣ်တၢ်ကရၢကရိတဖုဘၣ်တဖုန့ၣ် ပကဘၣ်ဆၢထၢၣ်လၢဒၣ် ပပှၤကလုာ်အဂီၢ် လၢထံဖိကီၢ်ဖိကမျၢၢ်အဂီၢ် ပမ့ၢ်တဲပပှၤကလုာ်အဂီၢ်န့ၣ် ကဘၣ်အိၣ်စ့ၢ်ကီးဒီးသုးမုၢ်သံၣ်ဘိဒီး ခဲလၢာ်ခဲဆ့မး ပပှၤကလုာ်လီၤဝဲ အခဲအံၤမ့ၢ်ဘၣ်ကွၢ်န့ၣ် တၢ်ကရၢကရိတဖုဘၣ်တဖုန့ၣ် မ့ၢ်အိၣ်ဖှိၣ်ရိဖှိၣ်န့ၣ် အိၣ်ဖှိၣ်ရိဖှိၣ်လၢတၢ်ခူသူၣ်ခူလဲၢ်ဧိၤ, ထံဖိကီၢ်ဖိသ့ၣ်ညါထွဲတသ့ဘၣ်, ထံဖိကီၢ်ဖိနၢ်ဟူတသ့ဘၣ်, ဒ်န့ၣ်ဒုးတမ့ၢ်ဘၣ်. ယမိၢ်တဲဘၣ်သးကန့ၣ် ကြၢးလၢထံဖိကီၢ်ဖိသ့ၣ်ညါထွဲသ့ဒီး သ့ၣ်ညါထွဲဝဲသ့, မ့ၢ်ကြၢးလၢထံဖိကီၢ်ဖိသ့ၣ်ညါထွဲတသ့ဘၣ်ဒီး သ့ၣ်ညါထွဲတသ့စ့ၢ်ကီး ဒ်န့ၣ်လီၤ. အဃိန့ၣ် ပတဲလၢသုတၢ်အိၣ်ဖှိၣ်ရိဖှိၣ်န့ၣ် ထံဖိကီၢ်ဖိသုတသ့ၣ်ညါထွဲတသ့ဘၣ်ဒီး သုတၢ်န့ၣ် သုဟးကရၢကရိထီၣ် ပှၤအနီၣ်ဂံၢ်နီၣ်ဒွးန့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်ညါ. အဃိန့ၣ် ဒ်သိးဒီးသုးသးမံညီၤဖိတဲအသိးလီၤ, ကြၢးလၢထံဖိကီၢ်ဖိသ့ၣ်ညါထွဲဒီးသ့ၣ်ညါထွဲဝဲသ့, ကြၢးလၢတသ့ၣ်ညါထွဲတသ့ဘၣ်ဒီးတသ့ဘၣ်ဒ်န့ၣ်မး ထံဖိကီၢ်ဖိစ့ၢ်ကီး အဲၣ်ဒိးသ့ၣ်ညါထွဲလၢဒၣ် တၢ်ကရၢကရိတဖုအံၤန့ၣ် အတၢ်လဲၤထီၣ်အိၣ်လဲၤထီၣ်ဝဲဆံးအါလဲၣ်, အတၢ်တ့ၢ်ပီၣ်တီပီၣ် အိၣ်ထဲလဲၣ်ထဲလဲၣ် မ်သ့ၣ်ညါထွဲစ့ၢ်ကီးန့ၣ်လီၤ. ထံဖိကီၢ်ဖိစ့ၢ်ကီး အဲၣ်ဒိးသ့ၣ်ညါထွဲလၢဒၣ် တၢ်ကရၢကရိတဖုအံၤန့ၣ် အတၢ်လဲၤထီၣ်အိၣ်လဲၤထီၣ်ဝဲဆံးအါလဲၣ်, အတၢ်တ့ၢ်ပီၣ်တီပီၣ် အိၣ်ထဲလဲၣ်ထဲလဲၣ် မ်သ့ၣ်ညါထွဲစ့ၢ်ကီးန့ၣ်လီၤ. သုးခိၣ်သးမံညီၤဖိအဲၣ်ဒိးတဲအံၤလီၤ, ပှၤတဂၤန့ၣ် မ်စီၤသူဧါ ဘၣ်ထွဲဒီးတၢ်ကရၢကရိမတၤတဖုလဲၣ်, စီၤဂီၤဧါ ဘၣ်ထွဲဒီးတၢ်ကရၢကရိမတၤတဖုလဲၣ်န့ၣ် ထံဖိကီၢ်ဖိစ့ၢ်ကီး အဲၣ်ဒိးသ့ၣ်ညါထွဲဝဲစ့ၢ်ကီးန့ၣ်လီၤ. အခဲအံၤဃီဒီး သုဝဲသ့ၣ်အတၢ်ဖံးတၢ်မၤန့ၣ် တုၤထံဖိကီၢ်ဖိသ့ၣ်ညါထွဲဝဲမးတသ့ဘၣ်န့ၣ် တသ့ဘၣ်န့ၣ် သုဆိကမိၣ်ကွၢ်ဂၤ. အဃိန့ၣ် ထံဖိကီၢ်ဖိစ့ၢ်ကီး အဲၣ်ဒိးသ့ၣ်ညါထွဲ ပှၤတဂၤန့ၣ် ဘၣ်ထွဲဒီးတၢ်ကရၢကရိမတၤတဖုလဲၣ်, ပှၤတဂၤန့ၣ် ဘၣ်ထွဲတၢ်ကရၢကရိမတၤတဖုလဲၣ်, ဒီးလၢတၢ်အိၣ်ဖှိၣ်တဘျီညါန့ၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဒီးတၢ်ကတိၤတခုဒီးထံဖိကီၢ်ဖိကမျၢၢ်ခံမ့ၢ်ဂ့ၤ, ထံဖိကီၢ်ဖိစ့ၢ်ကီး အဲၣ်ဒိးသ့ၣ်ညါထွဲဝဲစ့ၢ်ကီးန့ၣ်လီၤ. ဒီးအဲၣ်ဒိးနၢ်ဟူဝဲစ့ၢ်ကီးလီၤ. ဘၣ်ဆၣ်ဒီးလၢတကြၢးလၢထံဖိကီၢ်ဖိတနၢ်ဟူထွဲဘၣ်ဒီး တကြၢးလၢပပာ်လီၤစ့ၢ်ကီးဘၣ်. ဒီးကြၢးလၢထံဖိကီၢ်ဖိနၢ်ဟူထွဲဝဲဒီး သုးခိၣ်သးမံညီၤဖိစ့ၢ်ကီး ပဲာ်ထံနီၤဖး ပဲာ်ဖးနီၤဖးတၢ်ဘၣ်စ့ၢ်ကီးန့ၣ်လီၤ. ကြၢးလၢသုးခိၣ်သးမံညီၤဖိပာ်ထီၣ်ဒီးကပာ်လီၤဝဲ, ကြၢးလၢတပာ်လီၤဝဲဘၣ်န့ၣ် တပာ်လီၤဝဲဘၣ်. ပဲာ်ထံနီၤဖးတၢ်ဘၣ်ကီးစ့ၢ်ကီးန့ၣ်လီၤ. သုးခိၣ်သးမံညီၤဖိစ့ၢ်